Hello ဒီပုၢ်ဝဲၢ်လၢအဒိကနၣ်ဝဲဒၣ်တၢ်မၤသးနီၢ်ကီၢ်လၢ channel သ့ၣ်တဖၣ်, ခဲအံၤန့ၣ် ယကတဲဖျါဝဲဒၣ်သု case တခါအံၤန့ၣ်နီၤ အက့ၢ်အဂ့ၤအိၣ်ဝဲဒၣ်အါမး, ဒီးယနာ်ဝဲဒၣ်လၢသုဒိကနၣ်ဒၣ်ကမုာ်သပှၢ်တၢၢ်လီၤ. ဒီးမ့ၢ်ဝဲဒၣ်တၢ်မၤသးဒ်လဲၣ်န့ၣ် ယတတဲဆိသုဘၣ်နီၤ. သုမ့ၢ်ကနၣ်အီၤန့ၣ်န့ၣ်နီၤ ပတဲဒ်လဲၣ် တၢ်ခူသူၣ်မ့ၢ်အိၣ်န့ၣ် နကနၣ်မုာ်ဒိၣ်စဲးမ့ၢ်နီၤ. အဃိန့ၣ် ယကတဲဖျါထီၣ်န့ၢ်ဝဲဒၣ်တၢ်ခူသူၣ်သ့ၣ်တဖၣ်န့ၣ် တဆီဆီအဃိန့ၣ် နကနၣ်ဝဲဒၣ်ခီၣ်ထံးတုၤလၢအကတၢၢ်နီၤ. ကဲ နမ့ၢ်ကွၢ် channel ဆိတၢၢ်တဘျီန့ၣ် subscribe ပာ်လၢ The Karen Post YouTube channel, နမ့ၢ်ကွၢ်လၢ Facebook page န့ၣ် follow ဝဲဒၣ် Facebook page န့ၣ်တက့ၢ်နီၤ. ကဲ သုမ့ၢ် ready န့ၣ် တၢ်မၤသးအံၤန့ၣ် ကဲထီၣ်ဝဲဒၣ်လၢ ဝ့ၢ်လၢအမံၤမ့ၢ်ဒၣ် Columbia လၢအအိၣ်ဝဲဒၣ်လၢ Illinois ဒၣ်ဝဲနီၤ. ဒီးလၢဝ့ၢ်ဖဲန့ၣ်န့ၣ် အိၣ်ဝဲဒၣ်ဒီးဟံၣ်ဖိဃီဖိတဒူၣ်နီၤ. အဝၤန့ၣ် အမံၤမ့ၢ်ဒၣ် Chris Coleman အသးနံၣ်ဝဲဒၣ် 32 နံၣ်, ဒီးအမါန့ၣ် အမံၤမ့ၢ်ဝဲဒၣ် Sherry အသးနံၣ်ဝဲဒၣ် 31 နံၣ်, ဒီးအဖိပိာ်ခွါဝဲဒၣ်ခံဂၤနီၤ လၢအသးနံၣ်ဝဲဒၣ် 8 နံၣ်တဂၤ ဒီး 11 နံၣ်တဂၤနီၤ. ဟံၣ်ဖိဃီဖိတဒူၣ်အံၤန့ၣ်နီၤ လီၤအဲၣ်လီၤကွံဒိၣ်နီၢ်မးလီၤနီၤ. Chris ဒၣ်ဝဲန့ၣ် အဝဲမ့ၢ်ဒၣ်ပှၤတဂၤလၢ အိၣ်ဖျဲၣ်ထီၣ်ဝဲဒၣ်လၢ ဟံၣ်ဒူၣ်ဃီထၢလၢပှၤ အဲၣ်ထူအဲၣ်ယွၤမ့ၢ်ဘၣ်တဲန့ၣ်နီၤ ပှၤလၢအအိၣ်ဒီးတၢ်စူၢ်တၢ်နာ် ပှၤခရံာ်ဖိဟံၣ်ဒူၣ်ဃီထၢနီၤ. ဒီးအဝဲဖျိထီၣ်ဝဲဒၣ် high school န့ၣ် အဝဲလဲၤဝဲဒၣ်လၢသုးလၢအကဲဝဲဒၣ် Marine မ့ၢ်နီၤ, ထံသုးဒၣ်ဝဲလဲၤထီၣ်ဝဲဒၣ်တၢ်မၤလိဒီးကဲဝဲဒၣ်သုး 2 နံၣ် 3 နံၣ်ဒၣ်ဝဲ. မ့ၢ်ဝံၤန့ၣ်နီၤ အဝဲဟးထီၣ်ဝဲဒၣ်လၢသုးဝံၤန့ၣ်န့ၣ် အဝဲနုာ်လီၤမၤဝဲဒၣ်တၢ်မၤတခါအံၤန့ၣ် အကဲဒၣ် security, ဘၣ်ဆၣ်ဒီး security တမ့ၢ် security ကလီကလီဘၣ်, အဝဲကဲန့ၢ်ဝဲဒၣ်နီၤ televangelism ပှၤမံၤဟူသၣ်ဖျါလၢအမ့ၢ်ဝဲဒၣ် Joyce Meyer အ security နီၤ, အ bodyguard မ့ၢ်နီၤ. ဒီး Joyce Meyer န့ၣ် အမ့ၢ်ဝဲဒၣ်ပိာ်မုၣ်တဂၤလၢ အမံၤဟူသၣ်ဖျါဝဲဒၣ်လၢကီၢ်အမဲရကၤဒီဘ့ၣ်လၢ အမ့ၢ်ဒၣ်ပှၤစံၣ်တဲၤတဲလီၤတၢ်လၢ television နီၤ, TV ပူၤတဝဲမ့ၢ်နီၤ, လၢတၢ်ကိးဝဲဒၣ်လၢ televangelism ဒီးအဝဲမ့ၢ်ဒၣ် bodyguard. တနံၣ်တနံၣ်တဝဲန့ၣ်နီၤ အလါလဲန့ၣ်ထီၣ်ဘးဝဲဒၣ်လၢတကလီၢ်, ဒီးလဲၤတၢ်က့ၤတၢ်မ့ၢ်ဂ့ၤနီၤ ဟံၣ်ဖိဃီဖိသ့ၣ်န့ၣ်နီၤ မ့ၢ်ဟးထီၣ်က့ၤလီၤဒၣ်လဲာ်န့ၣ် န့ၢ်ဘၣ်ဒၣ် benefit နီၤ, ဒ်သိး တၢ်ကရၢကရိဝဲန့ၣ် အိၣ်ဝဲဒၣ်ဒီးကဘီယူၤဧါ အိၣ်ဒီးကါဧါ အိၣ်ဒီးအဝဲန့ၣ်တၢ်ဟ့ၣ်ကနၢၤလၢပှၤမၤတၢ်ဖိအဂီၢ်ဒ်န့ၣ်သ့ၣ်တဖၣ်. အဃိန့ၣ် ပမ့ၢ်ဘၣ်တဲဝဲဒၣ်န့ၣ်နီၤ Chris အတၢ်အိၣ်မူဝဲအံၤန့ၣ်နီၤ မ့ၢ်တၢ်လၢပှဲၤလီၤ. အမါလၢအဒိၣ်တၢ်ဂ့ၤ အဖိခွါခံဂၤဒီးတၢ်ဖံးတၢ်မၤလၢအဘၣ်လီၤဘၣ်စးနီၤ. ဒီးအမါ Sherry န့ၣ် အသးနံၣ်ဝဲဒၣ် 31 နံၣ်, အမါန့ၣ်မ့ၢ်စ့ၢ်ကီးဒၣ်ပှၤတဂၤလၢ အဖျိထီၣ်ဝဲဒၣ် academy လၢ ကလံၤသုးနီၤ လၢအဝဲန့ၣ် အမဲရကၤ Air Force စ့ၢ်ကီးနီၤ. ဒီးအနီၢ်ကီၢ်န့ၣ်နီၤ Chris ဒီး Sherry န့ၣ် အလဲၤထံၣ်လိာ်သးလၢ Arizona ဖဲလၢအဝဲသ့ၣ်လဲၤထီၣ်ဝဲဒၣ်သုးတၢ်မၤလိတခါဒီးတိကိးလီၤဝဲဒၣ်သး. ဒီးဖဲန့ၣ်ဆၢကတီၢ်န့ၣ် Chris အသးနံၣ်အိၣ်ဝဲဒၣ်နံၣ် 20, Sherry န့ၣ်အိၣ်ဝဲဒၣ် 19 နံၣ်လီၤ. ဒီးအဝဲသ့ၣ်ခံဂၤန့ၣ် သူၣ်စၢ်သးဘီၣ်နီၤ ဒီးတၢ်အဲၣ်ကိၢ်ကိၢ်လၢၤလၢၤနီၤ အဲၣ်ဘၣ်လိာ်သးနီၤ တုၤလၢလီၤဖးတကဲဘၣ်နီၤ တထံၣ်လိာ်သးန့ၣ် မံတန့ၢ်အီတဝံၣ်ဘၣ် ဒ်န့ၣ်မ့ၢ်နီၤ သးစၢ်တၢ်အဲၣ်န့ၣ်နီၤ အဝဲသဟီၣ်ဆူၣ်မးနီၤ. အဃိသတးန့ၣ် အဝဲသ့ၣ်ပာ်တီလိာ်သး 8 လါ 9 လါဝံၤလီၢ်ခံန့ၣ်နီၤ အဝဲသ့ၣ်ကရီကဒးဒီးဒိးတ့ၢ်ဒိးဖျီသးလီၤ. ဖျီသးဝံၤတယံာ်ဘၣ်ဒီးနီၤ အဖိခွါအိၣ်ဖျဲၣ်ထီၣ်ဝဲဒၣ်တဂၤ, ဒီးလၢခံဒီးအိၣ်ဖျဲၣ်ထီၣ်ဝဲဒၣ်ခံဂၤတဂၤနီၤ အဖိဝဲဒၣ်ခံဂၤနီၤ. ဒီးလၢပှၤအါဂၤတၢ်ထံၣ်န့ၣ်နီၤ ဟံၣ်ဖိဃီဖိတဒူၣ်ဝဲအံၤန့ၣ်နီၤ မ့ၢ်ဟံၣ်ဖိဃီဖိတဒူၣ်လၢပှၤလီၤကွၢ်လိဝဲဒၣ်လီၤနီၤ. အဝၤန့ၣ်မၤတၢ်လၢ အဘၣ်ဃးဝဲဒၣ်လၢ TV လၢတၢ်စံၣ်တဲၤတဲလီၤနီၤ အဃိသတးန့ၣ် ဘၣ်လဲၤထီၣ်ဝဲဒၣ် conference လၢအဘၣ်ထွဲဝဲဒၣ်လၢသူၣ်ဂ့ၢ်သးကျိၤသ့ၣ်နီၤ ဖဲလၢအဝဲန့ၣ် တၢ်မၤကစၢ်နီၤ လၢအကဲဒၣ် Joyce နီၤ လဲၤဖဲလဲၣ်ဖဲလဲၣ်န့ၣ် အဝဲဘၣ်လဲၤပိာ်ဝဲဒၣ်အခံမ့ၢ်နီၤ တၢ်အဝဲဟးစံၣ်တဲၤတဲလီၤတၢ်လၢ television ဒီးပှၤဒိ TV ပှၤ live လီၤကန့ၣ်စ့ၢ်မ့ၢ်နီၤ. ဘၣ်ဆၣ်ဒီးတနံၤန့ၣ်နီၤ တၢ်သးအုးဖးဒိၣ်တမံၤနီၤ ကဲထီၣ်ဝဲဒၣ်နီၤ. မုၢ်တနံၤန့ၣ် မ့ၢ်ဝဲဒၣ်လၢ လါမ့ၤ 5 သီ 2009 ဖဲန့ၣ်ဒၣ်ဝဲ Chris န့ၣ် ဂဲၤထၢၣ်ဝဲဒၣ်လၢဂီၤဂီၤနီၤ. ဒီးလၢ 5 နၣ်ရံၣ် မံးနံး 40 45 ထဲန့ၣ်န့ၣ် အဝဲစံၣ်လီၤဝဲဒၣ်လၢဟံၣ် ဒီးအဝဲဒိးထီၣ်ဝဲဒၣ်ကါဒီးလဲၤဝဲဒၣ်လၢ gym နီၤ လၢလဲၤ exercise ဝဲဒၣ် ဒ်အဝဲမ့ၢ်ဝဲဒၣ် security တဂၤအသိးန့ၣ်နီၤ ဘၣ်ဖျါဝဲဒၣ်ဘၣ်ဒ့ဘၣ်ဒ့မ့ၢ်နီၤ. ဒီးအိၣ်ဆူၣ်အိၣ်ချ့ဒ်န့ၣ် လၢတၢ်န့ၣ်ဃိ အဝဲလူၤဝဲဒၣ်တၢ်အိၣ်ဆူၣ်အိၣ်ချ့နီၤ ဒီးလဲၤဝဲဒၣ်လၢ gym န့ၣ် မ့ၢ်ဝဲဒၣ်တၢ်လၢအညီနုၢ်တခါဒၣ်ဝဲနီၤ. ဒီးအဝဲလဲၤဝဲဒၣ်လၢ gym န့ၣ်နီၤ ကိးဘျီဒဲးန့ၣ် အဝဲကိးဝဲဒၣ်အမါနီၤ ဒီးလၢဒ်သိး 6 နၣ်ရံၣ် 7 နၣ်ရံၣ်ထဲန့ၣ်ဒၣ်ဝဲနီၤ ဒီးဆဲးကွၢ်ဝဲဒၣ်အမါကန့ၣ်ဒၣ်ဝဲနီၤ. ဒီးဘၣ်မနုၤဃိအကိးဝဲန့ၣ် တၢ်ဂ့ၢ်အိၣ်ဒီးတၢ်ဂ့ၢ်မနုၤလဲၣ်န့ၣ် ကတဲဖျါဝဲဒၣ်သုခဲကၢနီၤ. ဒီး တၢ်တနံၤန့ၣ် အဝဲကိးဝဲဒၣ် Sherry အ phone လဲၤလူၤ ဘၣ်ဆၣ်ဒီး phone န့ၣ် အသီၣ်ဝဲဒၣ်ဒ်န့ၣ် ဒီးလဲၤဝဲဒၣ်လၢ voicemail လီၤ မတၤမးတဖီၣ် phone ဘၣ်နီၤ. ဒီးအဝဲ text ဝဲဒၣ် message နာ်က့သ့ၣ်န့ၣ်နီၤ Sherry တဝဲန့ၣ် တ text ဆၢဘၣ်နီၤ. ဖဲန့ၣ်န့ၣ် အဝဲသူၣ်ကိၢ်သးဂီၤ ဘၣ်မနုၤဃိလဲၣ်နီၤ အဝဲဟံၣ်ဖိဃီဖိတဝဲန့ၣ် ဒိးန့ၢ်ဘၣ်ဝဲဒၣ် threat နီၤ တၢ်မၤပျံၤနီၤ အိၣ်ဝဲဒၣ်လၢ 6 လါ 7 လါသ့ၣ်ထဲန့ၣ်လံနီၤ. အဃိသတးန့ၣ် အဝဲဘၣ်ယိၣ်ဘၣ်ဘှီဝဲဒၣ်တၢ်လၢအဟံၣ်ဖိဃီဖိအတၢ်ဘံၣ်တၢ်ဘၢအဂီၢ်, အဃိသတးန့ၣ် အဝဲကိးဝဲဒၣ်နီၤ အ neighbor မ့ၢ်နီၤ ပှၤလၢအအိၣ်ဝဲဒၣ်လၢအဟံၣ်ခီၣ်ထံးတဝဲလၢ ပှၤတဂၤဝဲန့ၣ် အမံၤမ့ၢ်ဒၣ် Justin, ဒီး Justin န့ၣ် အဝဲမ့ၢ်ဝဲဒၣ် Columbia အ detective လီၢ်လံၤတဂၤနီၤ, ပှၤဃိထံသ့ၣ်ညါတၢ်လၢပလံၤမ့ၢ်နီၤ, စုံထောက် ကန့ၣ်လီၢ်လံၤတဂၤမ့ၢ်နီၤ. ဒီးအဝဲကိးဝဲဒၣ် Justin အ phone ဒီးတဲဝဲဒၣ်နီၤ, နလဲၤကွၢ်စၢ်ဝဲယမါဒီးယဟံၣ်ဖိဃီဖိနီၤ, လဲၤ check ကွၢ်စၢ်ဝဲ, ယကိးသ့ၣ် phone လဲၤလူဒီးယ text လဲၤလူန့ၣ်တဟူဘၣ်နီၤ. ဒီးဖဲန့ၣ်န့ၣ် Justin တဝဲဒ်အမ့ၢ်ဝဲဒၣ် neighbor မ့ၢ်နီၤ, ပှၤလၢ သကိးလၢအဂ့ၤတဂၤအသိးန့ၣ် အဝဲလဲၤဃီၣ်ဝဲဒၣ်လၢ အဝဲန့ၣ် Chris အဟံၣ်တဝဲနီၤ, ဘျီဒ်န့ၣ် လဲၤဒိးတကျီၢ်ဝဲဒၣ်တြဲၤ, ဒီးပှၤတကိးဆၢနီတဂၤ ပှၤတဟဲအိးထီၣ်တြဲၤဘၣ်. ဖဲန့ၣ် အဝဲဆီၣ်ဝဲဒၣ်တြဲၤဘျီန့ၣ်နီၤ, တြဲၤန့ၣ်အိးထီၣ်သးနီၤ, ဘျီအဝဲလဲၤနုာ်ဝဲဒၣ်လၢဟံၣ်ပူၤန့ၣ်နီၤ, တၢ်လၢအထံၣ်ဝဲန့ၣ်နီၤ တမ့ၢ်ဝဲဒၣ်တၢ်လၢအဂ့ၤနီတစဲးဘၣ်နီၤ. အဃိသတးန့ၣ် အဝဲဟဲက့ၤထီၣ်ဝဲဒၣ်လၢတၢ်ချၢဘျီဃီန့ၣ် ကိးဝဲဒၣ်ပလံၤတဝဲနီၤ, ဒီးပလံၤတဝဲန့ၣ် ဟဲဝဲဒၣ်လၢတၢ်လီၢ်ဝဲန့ၣ်နီၤ, ဒီးပလံၤလဲၤနုာ်ဝဲဒၣ်လၢဟံၣ်ပူၤနီၤ, ဒီးထံၣ်ဝဲဒၣ်တၢ်မၤသးသ့ၣ်တဖၣ်န့ၣ်နီၤ, မ့ၢ်ဝဲဒၣ်တၢ်လီၤသးဘၣ်ဒိဒိၣ်မးနီၤ. ဒီးတၢ်မၤသးန့ၣ်မ့ၢ်မနုၤလဲၣ်နီၤ, လၢအဝဲန့ၣ်ဟံၣ်ဘျီၣ်ပူၤန့ၣ်နီၤ, ထံၣ်ဝဲဒၣ်လၢ Chris အဖိခွါခံဂၤန့ၣ် သံဝဲဒၣ်ခံဂၤလၢာ်, ဒီးအဝဲသ့ၣ်လဲၤထီၣ်ဝဲဒၣ်လၢဟံၣ်ဖီခိၣ်ဒီးလၢဒၢးခါပူၤန့ၣ် ထံၣ်ဝဲဒၣ် Chris အမါ Sherry တဝဲန့ၣ်နီၤ, ဘ့ၣ်ဆ့ဒၢနီၤ, ဘျီဒ်န့ၣ် သံစ့ၢ်ကီးဝဲဒၣ်နီၤ. ဒီးဖဲန့ၣ်န့ၣ် ပလံၤသ့ၣ်တဖၣ်န့ၣ် တြီဃာ်ဝဲဒၣ်ပျံၤဘီဘီနီၤ, ဘၣ်မနုၤဃိလဲၣ် အဝဲသ့ၣ်ဘၣ်စံးကွၢ်ဝဲဒၣ်တၢ်တုၤလၢ တၢ်ကမှံကမှီအနၢၣ်စၢၣ်ခဲလၢာ်ခဲဆ့မ့ၢ်နီၤ, မ့ၢ်တၢ်ရ့ဒိၣ်လၢအဝဲသ့ၣ်ကသ့ၣ်ညါဝဲဒၣ် တၢ်ကဲထီၣ်သးဒ်လဲၣ်, ဒီးမတၤမၤဝဲဒၣ်လဲၣ်နီၤ, ဒ်န့ၣ်သ့ၣ်တဖၣ်မ့ၢ်နီၤ. ဒီးပလံၤတဝဲန့ၣ်တြီဃာ်ဝဲဒၣ်နီၤ. ဒီးတစိၢ်ဖိတဝဲ ကမ့ၢ်ဝဲဒၣ်လၢ 6 နၣ်ရံၣ်ဘျဲၣ်ဖဲန့ၣ်တဝဲနီၤ, 6 နၣ်ရံၣ် 56 မံးနံးနီၤ, ဘူးထီၣ်လၢ 7 နၣ်ရံၣ်တဝဲန့ၣ် Chris ဟဲက့ၤတုၤဝဲဒၣ်. ဒီးဖဲန့ၣ်ဆၢကတီၢ်န့ၣ် ပလံၤသ့ၣ်အိၣ်ဒံးဝဲဒၣ်လီၤလၢအဝဲဟံၣ်ပူၤနီၤ, စံးစ့ကွၢ်တၢ်ဖဲန့ၣ်မ့ၢ်နီၤ. ဘျီအဝဲသ့ၣ်နၢ်ဟူဝဲဒၣ်တြဲၤအိးထီၣ်ဒီးမ့ၢ်ဝဲဒၣ်လၢ Chris အဃိန့ၣ်နီၤ, ပှၤဘၣ်မူဘၣ်ဒါလၢပလံၤအကျါတဂၤတဲဝဲဒၣ်အီၤနီၤ, တဘၣ်ဟဲက့ၤထီၣ်လၢဟံၣ်ဖီခိၣ်တဂ့ၤနီၤ, အိၣ်ခိးလၢတၢ်ဖီလာ်တဝဲနီၤ. ဒီးအဝဲန့ၣ် ပလံၤတဲပၠးဝဲဒၣ်လၢအဖိဒီးအမါသ့ၣ်တဖၣ်န့ၣ် သံဝဲဒၣ်ခဲလၢာ် လီၤဂာ်လၢပှၤမၤသံအဝဲသ့ၣ်နီၤ. ဒီးဖဲန့ၣ်န့ၣ် Chris တဝဲန့ၣ် လၢတၢ်သူၣ်ဘၣ်ဒိသးဘၣ်ဒိပူၤနီၤ, အဝဲဟီၣ်ဝဲဒၣ်နီၤ, အဝဲဟီၣ်ဝဲဒၣ်နီၤ. ဒီးပလံၤတဝဲန့ၣ်နီၤ ဒ်အမူဒါအိၣ်အသိးနီၤ ကဘၣ်စံးကွၢ်ဒၣ်ပှၤခဲလၢာ်ခဲဆ့လီၤမ့ၢ်ဧါနီၤ. အဃိသတးန့ၣ် အဝဲထၢနုာ်ဝဲဒၣ် Chris တဝဲလၢပလံၤကါအိၣ် ဒီးလဲၤကိးဝဲဒၣ်လၢအဝဲန့ၣ်ပလံၤရူတဝဲဒီး သမံသမိးသံကွၢ်သံဒိဝဲဒၣ်အီၤနီၤ. တဲဒၣ်လၢပသ့ၣ်ညါဝဲဒၣ်လၢနဟံၣ်ဖိဃီဖိစူးကွံာ်သးလံမ့ၢ်နီၤ, ဘၣ်ဆၣ်ဒီး နဆိကမိၣ်လၢမတၤမၤလဲၣ်နီၤ, ဒီးကကဲထီၣ်သးလၢကျဲဒ်လဲၣ်မ့ၢ်နီၤ, ဒ်သိးဘၣ်မနုၤဃိလၢပှၤဘၣ်မၤဝဲဒၣ် နဟံၣ်ဖိဃီဖိဒ်လဲၣ်နီၤ, မ့ၢ်ပှၤလၢအသူၣ်ဟ့သးဟ့နၤနီၤ, ဒ်န့ၣ်သ့ၣ်အိၣ်ဝဲဒၣ်နီၤ, ပလံၤစံးစ့ဒီးသံကွၢ်ဝဲဒၣ်န့ၣ်လီၤနီၤ. ဒီးတၢ်စံးဝဲဒၣ်နီၤ, Chris တဝဲန့ၣ် အဝဲတဲပၠးဒၣ်ပလံၤနီၤ, လၢလါ November 2008 အပူၤနီၤ, November 1 သီ 2008 အပူၤန့ၣ် အဝဲဒိးန့ၢ်ဘၣ်ဝဲဒၣ် threat နီၤ, လံာ်လၢအကွဲးလၢအမၤပျံၤမၤဖုးဝဲဒၣ်အီၤဒီးအဟံၣ်ဖိဃီဖိနီၤ. ဒီးတဲဒၣ်အဝဲဒိးန့ၢ်ဘၣ်ဝဲဒၣ် email တခါနီၤ, ဒီး email တခါတဲဝဲဒၣ်နီၤ, နတဘၣ်ဝဲန့ၣ် ဟးပိာ်ဝဲဒၣ် Joyce အခံဘၣ်နီၤ. Joyce န့ၣ် အကဲဝဲဒၣ် သရၣ်မုၣ်ဖးဒိၣ်တဂၤလၢ ဟီသရၣ်ဒၣ်မ့ၢ်နီၤ, စံၣ်တဲၤတဲလီၤဒၣ်ဒီးတဲဝဲဒၣ်နီၤ, Joyce အတၢ်ကရၢကရိဝဲအံၤန့ၣ်နီၤ, မ့ၢ်ဝဲဒၣ်ပှၤလၢ အဟးထၢန့ၢ်ဝဲဒၣ်ကျိၣ်စ့ဒီးသုးအီၣ်ဝဲဒၣ်နီၤ, ဒ်န့ၣ်ဒီးအဃိသတးန့ၣ် သးဟ့ဝဲဒၣ်ကန့ၣ် ဒီးတဲဝဲဒၣ်နီၤ, လၢပှၤလၢအဆှၢလံာ်တဂၤန့ၣ် အတဲဝဲဒၣ်နီၤ, ယသ့ၣ်ညါဝဲဒၣ်နမါတၢ်ဖံးတၢ်မၤလဲၤတၢ်က့ၤတၢ်သ့ၣ်မ့ၢ်ဂ့ၤနီၤ, ဒီးနၤစ့ၢ်ကီးသ့ၣ်န့ၣ်နီၤ, ယသ့ၣ်ညါဒီးနဖိအဂ့ၢ်ကျိၤသ့ၣ်ခဲလၢာ်ခဲဆ့အဃိသတးန့ၣ် ပလီၢ်နသးနီၤ, နမ့ၢ်တဟးထီၣ်ဝဲဒၣ်လၢတၢ်မၤဝဲအံၤနီၤ, နမ့ၢ်ကဲဝဲဒၣ် security ဒီး ဒီသဒၢဝဲဒၣ်နီၤ, ပှၤဒ်သိး Joyce လၢဟးစံၣ်တဲၤတဲလီၤတၢ်လံာ်အီၣ်လီအီၣ်တၢ်ဒီးမၤန့ၢ်ပှၤစ့ဒံးဘၣ်န့ၣ်နီၤ, နဟံၣ်ဖိဃီဖိတဝဲန့ၣ် ကတူၢ်ဘၣ်တၢ်လီၤနီၤ, ကဘၣ်ဟ့ၣ်တၢ်ဘူးအလဲလီၤနီၤ. ဒီးအဝဲဒိးန့ၢ်ဘၣ်ဝဲဒၣ်လံာ်နီၤ, ဟဲလၢ email မ့ၢ်နီၤ, လၢလီကျိၤပူၤအိၣ် ဒ်န့ၣ်အသိးအဝဲတဲဒၣ်လၢပှၤဆှၢဝဲဒၣ်လၢ mailbox ပူၤအိၣ်စ့ၢ်ကီးဝဲဒၣ်နီၤ. ဒီးအဝဲပျးန့ၢ်ဝဲဒၣ်ပလံးလၢလံာ်သ့ၣ်တဖၣ်န့ၣ် ဒီးလံာ်သ့ၣ်တဖၣ်န့ၣ် ဒ်သိးပှၤကွဲးဝဲဒၣ်လံာ်တဂၤန့ၣ်နီၤ, အဝဲန့ၣ်တဲဒၣ်ဒ်သိးတၢ်ခွဲးတၢ်ယာ်မ့ၢ်အိၣ်န့ၣ်နီၤ ယကမၤသံနဟံၣ်ဖိဃီဖိနီၤ, ဒီးတၢ်ခွဲးတၢ်ယာ်ဖျၢၣ်န့ၣ် ပဒိးဝဲဒၣ်ကမၣ်နီၤ, opportunity မ့ၢ်နီၤ, spelling ဝဲဒၣ်တၢ်ကမၣ် ပလံးပာ်သူၣ်ပာ်သးဝဲဒၣ်နီၤ. ဒီးဖဲလၢပလံးတဝဲန့ၣ်နီၤ ဃုထံၣ်သ့ၣ်ညါဝဲဒၣ်တၢ်ဆၢကတီၢ်တဝဲန့ၣ်နီၤ အဝဲသ့ၣ်ဘၣ်ကွၢ်ဝဲဒၣ်နီၤ တၢ်ဆိကတၢၢ်န့ၣ် တၢ်ဆၢကတီၢ်လၢ ဟံၣ်ဖိဃီဖိနီၤ တဒူၣ်အံၤသံနီၤ စံးတၢ်န့ၣ် Sherry ဒီးအဖိခံဂၤသံဝဲဒၣ်လၢအဆၢကတီၢ်ဖဲလဲၣ်. ဒီးတၢ်ဝဲန့ၣ်မ့ၢ်တၢ်ရ့ဒိၣ်ကတၢၢ်နီၤ ဖဲလၢတၢ်မူးတၢ်ရၤကဲထီၣ်န့ၣ် ပှၤလၢအဃုထံၣ်သ့ၣ်ညါတၢ်ဝဲန့ၣ်နီၤ အဝဲ establish ဆိဝဲဒၣ် တၢ်သံကဲထီၣ်ဆၢကတီၢ်နီၤ. ဘၣ်မနုၤဃိ နမ့ၢ်သ့ၣ်ညါဝဲဒၣ် တၢ်သံကဲထီၣ်ဝဲဒၣ်လၢအဆၢကတီၢ်ဖဲအံၤဒီး နကသ့ၣ်ညါဝဲဒၣ် အီၤ မ့မ့ၢ်တမျၢ်ဒီး အီၤတမျၢ်ဟဲနုာ်ဝဲဒၣ်လၢအဆၢကတီၢ်ဝဲအံၤဧါနီၤ. မ့မ့ၢ်တၢ်ကဲထီၣ်သးတမံၤမံၤဒီး ကကဲထီၣ်ဝဲဒၣ်လၢနၣ်ရံၣ်ဆၢကတီၢ်ဝဲအံၤဝဲအံၤ, ဒီးနကလူၤဃုသ့ၣ်ညါဝဲဒၣ်လၢ camera ဟံၣ်ခိၣ်ဟံၣ်ဃၢၤလၢပှၤတဝၢပူၤဧါနီၤ လူၤသံကွၢ်အီၤတၢ်ဆၢကတီၢ်ဝဲအံၤ မ့ၢ်သုထံၣ်တၢ်လီၤဆီတမံၤမံၤဧါနီၤ. တၢ်ဒ်န့ၣ်သ့ၣ်တဖၣ်မ့ၢ်နီၤ အဃိန့ၣ် ဘၣ်ဘျါလိာ်သးဒီဒူၣ်အဃိန့ၣ် တၢ်ရ့ဒိၣ်န့ၣ်နီၤ Sherry ဒီးအဖိခံဂၤန့ၣ် သံဝဲဒၣ်လၢအဆၢကတီၢ်ဖဲလဲၣ်နီၤ. ဒီးဒ်သိး Chris တဲဝဲဒၣ်အသိးဒ်န့ၣ်နီၤ လၢဂီၤခီ 5 နၣ်ရံၣ်အမံးနံး 45 န့ၣ် အဝဲဟးထီၣ်ဝဲဒၣ်လၢဟံၣ်လံနီၤ. အဃိသတးန့ၣ် ကမ့ၢ်ဝဲဒၣ်လၢ အမါဒီးအဖိခံဂၤန့ၣ် ကဘၣ်သံဝဲဒၣ်လၢ ဘူးထီၣ်ဝဲဒၣ်လၢ 6 နၣ်ရံၣ်ဧါထဲန့ၣ်မ့ၢ်နီၤ. ဘၣ်ဆၣ်ဒီးနီၤ ပလံးလၢအဃုထံၣ်သ့ၣ်ညါတၢ်လဲၤနုာ်ဝဲဒၣ်လၢ Chris အဟံၣ်ပူၤန့ၣ်နီၤ ကွၢ်ဝဲဒၣ်နီၤ ဖိသၣ်ခံဂၤနီၤ ဖိသၣ်ပိာ်ခွါခံဂၤ ဒီး Sherry ဒဝဲအသံန့ၣ်နီၤ rigor mortis ဖျါထီၣ်လံနီၤ. Rigor mortis စံးတၢ်န့ၣ်နီၤ နသံမ့ၢ်ဝံၤန့ၣ် နဆီတလဲသးလီၤနီၤ လုၢ်ထီၣ်လါထီၣ်ဒီး ဒ်သိးနဖျါလီၤဂာ်တၢ်သံကၠိၣ်ယါန့ၣ်မ့ၢ်နီၤ အဝဲဖျါထီၣ်ဝဲဒၣ်လံ. အဃိသတးန့ၣ် အဝဲသ့ၣ်ဆိကမိၣ်ဝဲဒၣ် ပှၤသၢဂၤအံၤ တမ့ၢ်ဝဲဒၣ်လၢအသံဝဲဒၣ်သီၣ်သီၣ်ဖိဘၣ်, တမ့ၢ်ဝဲဒၣ်လၢအသံဝဲဒၣ်အပူၤကွံာ် မံးနံး 20 30 ဘၣ်. ဘၣ်မနုၤဃိလဲၣ်နီၤ မ့ၢ်သံလီၤလၢအပူၤကွံာ် မံးနံး 20 30 န့ၣ်နီၤ တဖျါလီၤဂာ်ဒ်လၢပှၤသံကၠိၣ်ဒံးဘၣ်နီၤ. ဖျါလီၤဂာ်ဝဲဒၣ်လၢအသံန့ၣ် ကယံာ်ဒိၣ်န့ၢ်ဒံးဝဲဒၣ်နီၤ တၢ်ဆၢကတီၢ်ဝဲန့ၣ်နီၤ. ဒီး တၢ်လၢပှၤဃုထံၣ်သ့ၣ်ညါတၢ်န့ၣ်နီၤ အဝဲသ့ၣ်မၤလိဝဲဒၣ်အိၣ်ဝဲဒၣ်ဒီးတၢ်သ့ၣ်ညါနၢ်ပၢၢ်လီၤတံၢ်လီၤဆဲးလၢ ကွၢ်ဝဲဒၣ်နီၤ ဒ်သိးပှၤတဂၤဝဲအံၤလၢအမိၢ်ပှၢ်ပူၤတၢ်ဆီတလဲဒ်န့ၣ်နီၤ သံဝဲဒၣ်အိၣ်ပှဲၤနၣ်ရံၣ်ပှဲၤနၣ်ရံၣ်လံန့ၣ် အဝဲသ့ၣ်တယာ်ဝဲဒၣ်ဘၣ်မူနီၤ. အစှၤကတၢၢ်န့ၣ် သံဝဲဒၣ် 2 နၣ်ရံၣ်ဒီး 3 နၣ်ရံၣ်ဘၢၣ်စၢၤ အကန့ၣ်မ့ၢ်သ့ၣ်မ့ၢ်နီၤ. အဃိသတးန့ၣ်နီၤ တုၤမ့ၢ်ပှၤစံးကွၢ်န့ၣ် ပှၤထံၣ်ဝဲဒၣ်လၢနီၤ Chris အမါဒီးအဖိခံဂၤန့ၣ်သံဝဲဒၣ်န့ၣ်နီၤ ကမ့ၢ်ဝဲဒၣ်လၢဂီၤခီ 3 နၣ်ရံၣ်ဒီး 5 နၣ်ရံၣ်ဘၢၣ်စၢၤနီၤ. တမ့ၢ်ဝဲဒၣ်လၢ 5 နၣ်ရံၣ်အမဲာ်ညါဘၣ်. ဘၣ်မနုၤဃိလဲၣ် Chris ဟးလီၤဝဲဒၣ်လၢ 5 နၣ်ရံၣ် 45 မံးနံးမ့ၢ်ဧါနီၤ. အဃိသတးန့ၣ် အဖိဒီးအမါမ့ၢ်သံဝဲဒၣ်လၢ 3 နၣ်ရံၣ်ဒီး 5 နၣ်ရံၣ်အဘၢၣ်စၢၤန့ၣ် မ့ၢ်ဝဲဒၣ်တၢ်ဆၢကတီၢ်လၢအဝဲအိၣ်ဝဲဒၣ်လၢဟံၣ်ပူၤဒံးလီၤနီၤ. အဃိသတးန့ၣ် ကဲထီၣ်ဝဲဒၣ်တၢ်သံကွၢ်နီၤ. အဃိန့ၣ် ကဲ မ့ၢ်ကန့ၣ်ဟီဒ်န့ၣ် ပှၤသၢဂၤအံၤမ့ၢ်သံဝဲဒၣ်လၢ Chris အိၣ်လၢဟံၣ်ပူၤအဆၢကတီၢ်န့ၣ် Chris ကမၤသံအီၤဧါနီၤ. ဒီးဘၣ်မနုၤဃိလၢမၤသံဝဲဒၣ်အီၤလဲၣ်, ဒီးတၢ်အုၣ်ကီၤကအိၣ်ဝဲဒၣ်ဒ်လဲၣ်, အဝဲသ့ၣ်ကဘၣ်ဃုသ့ၣ်ညါဝဲဒၣ်လီၤတံၢ်လီၤဆဲးနီၤ. ဘၣ်မနုၤဃိလဲၣ် ထဲလီၤလၢတၢ်အုၣ်ကီၤဝဲန့ၣ်တခါန့ၣ် တလၢပှဲၤဘၣ်. ဒီးဖဲန့ၣ်တဝဲန့ၣ်နီၤ ပလံးတဝဲန့ၣ်နီၤ ဆဲးကွၢ်ဝဲဒၣ် camera နီၤ လၢ Chris အသကိးလၢအဝဲန့ၣ် Justin နီၤ ပှၤလၢအအိၣ်လၢဟံၣ်ခီၣ်ထံးတဂၤအဟံၣ်န့ၣ် ထီထီၣ်ပာ်ဝဲဒၣ် camera ဖဲလၢအဝဲနၢ်ဟူဝဲဒၣ်လၢ Chris ဒိးန့ၢ်ဘၣ်ဝဲဒၣ်လံာ်လၢအကတိၤပျံၤမၤပျံၤဟံၣ်ဖိဃီဖိ အဝဲထီထီၣ်ပာ်ဝဲဒၣ် camera ဒ်သိးကမၤစၢၤဝဲဒၣ်နီၤ အ neighbor မ့ၢ်နီၤ ပှၤလၢအအိၣ်လၢဟံၣ်ခီၣ်ထံးဒ်န့ၣ်ဒၣ်ဝဲ ဒီးပလံးစံးကွၢ်ဒၣ် camera န့ၣ်နီၤ ပလံးတထံၣ်ဝဲဒၣ်လၢပှၤဟဲလၢ mailbox ခီၣ်ထံးမ့ၢ်ဂ့ၤနီတဂၤဘၣ်. ဒီးပလံးတထံၣ်ဝဲဒၣ်လၢပှၤလဲၤနုာ်ဝဲဒၣ်လၢ Chris အဟံၣ်ပူၤမ့ၢ်ဂ့ၤ, ပှၤဟးလၢ Chris အဟံၣ်ကပိာ်ကပၤမ့ၢ်နီတဂၤဘၣ်. အိၣ်ဒၣ်လီၤလၢ Chris ဟးထီၣ်ဝဲဒၣ် လၢဂီၤခီ 5 နၣ်ရံၣ် 45 မံးနံးတခါလီၤ. အဃိသတးန့ၣ် ပှၤတဟဲနုာ်လီၤဝဲဒၣ်လၢအဟံၣ်ပူၤနီတဂၤဘၣ်. ဘျီဒ်န့ၣ် ပလံးစံးကွၢ်ကဒီးဝဲဒၣ် DNA နီၤ, ဒ်သိးပှၤသၢဂၤဝဲန့ၣ်အလိၤန့ၣ် မ့ၢ်ပှၤဂၤဖီၣ်အီၣ်ဧါနီၤ, မ့ၢ်ပှၤမ့ၢ်ဖီၣ်ဘၣ်ဖုးအီၣ်တဂၤန့ၣ်နီၤ, ပှၤတဂၤဝဲန့ၣ် အစုလီၢ်ခီၣ်လီၤဧါနီၤ, အကပၢၤထံကပၢၤနိဧါနီၤ, ကဘၣ်အိၣ်တ့ၢ်ဒၣ်တမံၤမံၤ. ဘၣ်ဆၣ်ဒီး DNA န့ၣ် ဖျါဒၣ် Chris အ DNA တခါလီၤ. ဒီးပှၤသၢဂၤန့ၣ်သံဝဲဒၣ်ဒ်လဲၣ်နီၤ, လီၤဂာ်ဝဲဒၣ်လၢ ပှၤကဲသံဝဲဒၣ်အကိၣ်နီၤ, ဒီးဒီပုၢ်ဝဲၢ်န့ၣ် ကကဲသံပှၤကိၣ်န့ၣ်ယါနီၤ, တံာ်တာ်လၢ 15 မံးနံး 16 မံးနံးညါနီၤ, အဃိသတးန့ၣ် နကဲပှၤကိၣ်တဂၤနီၤ, ပှၤမဲာ်ချံဝါလီၤဒီးနီၤ, ပှၤအဝဲန့ၣ် စုခီၣ်သ့ၣ်မတၤသ့ၣ် တတဟဲသးကန့ၣ်သ့ၣ်မ့ၢ်ဧါနီၤ, တံာ်တာ်ယံာ်ညါနီၤ, မ့ၢ်ဧါနီၤ, အဃိသတးန့ၣ် ပှၤကဲသံဝဲဒၣ်ကိၣ်လီၤဂာ်လၢပှၤကဲသံဆိဝဲဒၣ် Cherry နီၤ, Cherry မ့ၢ်နီၤ, မ့ၢ်ဝံၤအန့ၣ် ပိာ်ခွါဖိခံဂၤန့ၣ် လၢဟံၣ်ပူၤတဝဲန့ၣ်နီၤ ဖဲပလံးသ့ၣ်တဖၣ်စံးဝဲဒၣ်တၢ်န့ၣ် ထံၣ်ဝဲဒၣ်ဒ်သိး ပှၤကွဲးဒၣ်လၢ spray paint မ့ၢ်နီၤ graffiti မ့ၢ်နီၤ ဒ်သိးပှၤသူဝဲဒၣ်ကသံၣ်ထံးအီၤ ပှၤကွဲးလီၤဒၣ်လၢဟံၣ်ပူၤ ကသံၣ်ထံးအဂီၤဒီးကွဲးဝဲဒၣ် ယထံၣ်လံဧါနီၤ ယကွၢ်နၤ ယမဲာ်ချံန့ၣ်အိၣ်လၢသုလိၤနီၤ ခီဖျိလၢ နတကနၣ်ယတၢ်ဟ့ၣ်ပလီၢ်ဘၣ်အဃိန့ၣ် ခဲအံၤန့ၣ် နဟံၣ်ဖိဃီဖိတဝဲန့ၣ် ဘၣ်ဟ့ၣ်ဝဲဒၣ်တၢ်ဘူးတၢ်လဲလံ ဒီးဟးကွဲးဝဲဒၣ်လၢဂီၤပာ်ဒူၣ်လိၤဒ်သိးတၢ်ထိၣ်သ့ၣ်အကါန့ၣ်သ့ၣ်မ့ၢ်နီၤ ဟးကွဲးဝဲဒၣ်ဒီဒူၣ်နီၤ ဘျီပလံးမၤနီၣ်ဝဲဒၣ်တၢ်သ့ၣ်တဖၣ်န့ၣ် ခဲလၢာ်ခဲဆ့တဝဲနီၤ ဒီးဖဲန့ၣ်န့ၣ်နီၤ ပလံးတဝဲန့ၣ်နီၤ အဝဲဆဲးကွၢ်ဝဲဒၣ် Chris အ computer တဝဲ ဘၣ်မနုၤဃိလဲၣ်နီၤ ပှၤမ့ၢ်ဆှၢနၤ email တဂၤန့ၣ် မ့ၢ်တပာ်ဖျါအသးဒၣ်လဲာ်န့ၣ် IP address နီၤ စံးတၢ်န့ၣ် အဟဲလၢတၢ်လီၢ်ဖဲလဲၣ်ဖဲလဲၣ်န့ၣ် ပလံးစံးဝဲဒၣ်ဘၣ်လီၤ. အဃိသတးန့ၣ် တုၤမ့ၢ်လၢ ပလံးစံးဝဲဒၣ် Chris အ computer န့ၣ်နီၤ email လၢ Chris တဲဝဲဒၣ်လၢပှၤဆှၢလၢပှၤတဲပျံၤအီၤန့ၣ်နီၤ အဟဲဝဲဒၣ်လၢအဝဲဟံၣ်လီၤ. ဒ်စံးတၢ်န့ၣ် ဟဲဝဲဒၣ်လၢအဝဲအ computer ဒၣ်လဲာ်လီၤ. အဃိသတးန့ၣ်နီၤ တမ့ၢ်ဝဲဒၣ်ပှၤအဂၤဆှၢန့ၢ်ဒၣ် Chris ဘၣ်. လီၤဂာ်ဝဲဒၣ်လၢ Chris ဒၣ်ဝဲန့ၣ် တ့ထီၣ်ဝဲဒၣ် email တဖျၢၣ် ဒီးဆှၢလီၤန့ၢ်သးဝဲလၢအကစၢ်လံာ်လၢ ပာ်မၤသးလၢအကဲဒၣ်ပှၤအၢပှၤသီတဂၤဂၤလၢမၤပျံၤမၤဖုးဝဲဟံၣ်ဖိဃီဖိဒ်န့ၣ်. အဃိသတးန့ၣ် တၢ်အုၣ်ကီၤသ့ၣ်တဖၣ်ဖျါထီၣ်ဝဲဒၣ်ဒီဒူၣ် ဘျီတကးဒံးဘၣ်န့ၣ် ဖဲလၢပလံးတဝဲ သမံသမိးဝဲဒၣ် Chris အဆၢကတီၢ်န့ၣ်နီၤ ထံၣ်ဝဲဒၣ်လၢအဝဲန့ၣ် အကိာ်ဘိလိၤမ့ၢ်ဂ့ၤ အစုလိၤမ့ၢ်ဂ့ၤန့ၣ် ပှၤဝးဝဲဒၣ်စုမ့ၢ်လီၤအိၣ်မ့ၢ်နီၤ. အဃိသတးန့ၣ်နီၤ မ့ၢ်ဝဲဒၣ်ဖဲလၢကဲအမါကိးခါန့ၣ် အမါဂဲၤပျုၢ်ဘျီဒ်န့ၣ် အမါဝးအီၤဟီၣ်ဧါနီၤ. ဖဲလၢပလံး interview အခါန့ၣ် အဝဲဃ့ဝဲဒၣ်ယၤလူနီၤ ဘျီမၤဘၢဝဲဒၣ်အသး ဘၣ်ယိၣ်ဝဲဒၣ်လၢပှၤကထံၣ်ဝဲဒၣ် ဘၣ်ဆၣ်ဒီးပလံးထံၣ်ဝဲဒၣ်နီၤ. ဒီး တုၤမ့ၢ်လၢပလံးထံၣ်ဝဲဒၣ်နီၤ တၢ်အုၣ်ကီၤဒီဒူၣ်လံန့ၣ်နီၤ ပလံးတဝဲန့ၣ်နီၤ ကိးဝဲဒၣ် Chris အသီတဘျီလၢတၢ်သမံသမိးနီၤ လီၤတဘျီညါအံၤန့ၣ်နီၤ လီၤဂာ်ဝဲဒၣ်လၢ အတဲဝဲဒၣ် Chris လၢဒ်သိး ကအၢၣ်လီၤအတၢ်ကမၣ်ကန့ၣ်မ့ၢ်မ့ၢ်နီၤ ဒ်သိးအဝဲသ့ၣ်ထံၣ်န့ၢ်ဝဲဒၣ်တၢ်အုၣ်ကီၤဒီဒူၣ်လံမ့ၢ်နီၤ. ဘၣ်ဆၣ်ဒီး Chris တဝဲန့ၣ်နီၤ တအဲၣ်ဒိးအၢၣ်လီၤဝဲဒၣ်တၢ်ကမၣ်ဘၣ်. အဃိန့ၣ်ပလံးတဝဲန့ၣ်နီၤ စဲးဃိထံသ့ၣ်ညါဒၣ်ဆၢကတီၢ်န့ၣ်နီၤ Chris တဝဲန့ၣ်နီၤ ခူၣ်လီၤဝဲဒၣ်အမါနီၤ အဝဲဒီးအဖိခံဂၤနီၤ ခူၣ်လီၤဝဲဒၣ်နီၤ လၢတၢ်သူၣ်အုးသးအုးအပူၤလီၤ. ဒီးဖဲလၢပလံးစံးဝဲဒၣ် Chris အ bank ဆၢကတီၢ်န့ၣ်နီၤ ဒီးအ credit card သ့ၣ်ခဲလၢာ်ခဲဆ့နီၤ ထံၣ်ဝဲဒၣ်လၢ Chris အ credit card နီၤ အပူၤန့ၣ်နီၤ လၢအပူၤကွံာ်တလါန့ၣ် လဲၤပှ့ၤဝဲဒၣ် ကသံၣ်ထံလၢပှၤခးတၢ်အဂီၤ အဃိသတးန့ၣ် ပလံးသမံသမိးဒီးပလံးသံကွၢ်ဝဲဒၣ်မ့ၢ်နီၤ နကသံၣ်ထံအဂီၤလၢပှၤခးတၢ်န့ၣ်အိၣ်ဧါနီၤ. Chris တဲဒၣ်တအိၣ်ဘၣ်နီၤ. ဘၣ်ဆၣ်ဒီးပလံးသ့ၣ်ညါဘၣ်စၢၤလံနီၤ အအိၣ် အလဲၤပှ့ၤဝဲဒီးအဖျါလၢ credit card ပူၤလီၤနီၤ. နပှ့ၤတၢ်မနုၤမနုၤလဲၣ်န့ၣ် အဖျါဝဲဒၣ်နီၤ receipt သ့ၣ်တဖၣ်န့ၣ်ဖျါဝဲဒၣ်နီၤ. ဘျီဒ်န့ၣ်နီၤ ပလံးစံးကွၢ်ဝဲဒၣ်နီၤ ဖဲလၢ Chris တဲဝဲဒၣ်လၢပှၤဟဲဆှၢဝဲဒၣ်လံာ်လၢအ mailbox နီၤ လၢအကတိၤပျံၤဝဲဒၣ်ဟံၣ်ဖိဃီဖိလၢကမၤသံဝဲဒၣ်ဒ်န့ၣ်ဘၣ်နီၤ. ဘျီမုၢ်နံၤမုၢ်သီၣ်လၢအတဲဝဲဒၣ်ပှၤဟဲဆှၢနီၤ ပလံးစံးကွၢ်ဝဲဒၣ်လၢ camera လၢဟံၣ်ကပိာ်ကပၤ ပလံးတထံၣ်ဝဲဒၣ်ပှၤဟဲလၢ mailbox ခီၣ်ထံးနီတဂၤဘၣ်. အဃိသတးန့ၣ် အဝဲကတိၤတၢ်သ့ၣ်တဖၣ်န့ၣ်နီၤ တမ့ၢ်တတီဝဲဒၣ်ဘၣ်နီၤ ဒီးပလံးသ့ၣ်ညါဝဲဒၣ်လၢ Chris မ့ၢ်ဝဲဒၣ်နီၤ ပှၤမၤသံဝဲဒၣ်အမါလီၤ. ဘၣ်မနုၤဃိလဲၣ် တၢ်အုၣ်ကီၤသ့ၣ်တဖၣ်လၢယယၢၤထီၣ်သ့ၣ်တဖၣ်န့ၣ်ယါနီၤ ပညိၣ်ဃီၤဝဲဒၣ်လၢ Chris အအိၣ်လဲၣ်လဲၣ်လီၤမ့ၢ်ဧါနီၤ. ဘၣ်ဆၣ်ဒီးနီၤ တၢ်သံကွၢ်ဝဲန့ၣ်န့ၣ်နီၤ ဘၣ်မနုၤဃိအမၤသံအမါတကးဒံးဘၣ် အဖိခံဂၤလၢာ်လဲၣ်နီၤ. မ့ၢ်မတၤလၢအအၢပသ့တဘၢဘၢညါမၤသံအဖိ ဒီးအမါလဲၣ် တၢ်ဂ့ၢ်မနုၤလဲၣ်နီၤ. ဒီးတၢ်ဂ့ၢ်မနုၤလဲၣ်န့ၣ်နီၤ ဖျါထီၣ်ဝဲဒၣ်နီၤ ဖဲလၢပလံးစံးဝဲဒၣ် Chris အ phone နီၤ ဒီးအတၢ်မၤ phone န့ၣ်နီၤ ထံၣ်ဝဲဒၣ်လၢအကိးဝဲဒၣ် phone နီၣ်ဂံၢ်တဖျၢၣ်နီၤ ကိးဝဲဒၣ်လၢအဘျီဒီဆံဒီကယၤနီၤ message လၢအ delete တၢ်သ့ၣ်တဖၣ်န့ၣ်နီၤ ပလံးဃုဝဲဒၣ် ပလံးက့ၤဃုထီၣ်က့ၤဘၣ်ခဲလၢာ်လီၤနီၤ. တၢ်အဝဲသ့ၣ်အိၣ်ဒီးပှၤကျၢၤဝဲဒၣ် technology နီၤ ပျၢ်လီၤထံၣ်နီၤ က့ၤဃုဝဲဘၣ်ခဲလၢာ်လီၤ. ဘျီန့ၣ်နီၤ ပလံးထံၣ်ဝဲဒၣ်လၢနီၤ Chris တဝဲန့ၣ် အဲၣ်ဘၢဝဲဒၣ် Sherry လၢတၢ်ပိာ်မုၣ်တဂၤနီၤ ဒီးလၢအ phone ပူၤမ့ၢ်ဂ့ၤနီၤ လၢ email လၢအ delete မ့ၢ်ဂ့ၤန့ၣ်နီၤ အ text ဝဲဒၣ်လိာ်သး message လၢတၢ်ပိာ်မုၣ်တဂၤဝဲအံၤနီၤ ဆှၢလိာ်သးတၢ်ဂီၤဧါနီၤ ဒ်သိးအနၢမူလိာ်သးသ့ဧါနီၤ ဘျီန့ၣ်လၢအဟးဝဲဒၣ်ဒီးတၢ်ပိာ်မုၣ်ဂၤဒီး ဒိဃဲဒီး video လၢအမံဃုာ်လိာ်သးသ့ဧါနီၤ ပလံးထံၣ်ဝဲဒၣ်ခဲလၢာ်ခဲဆ့နီၤ. ဒီးတၢ်ပိာ်မုၣ်တဂၤအံၤန့ၣ် မ့ၢ်မတၤလဲၣ်နီၤ နကဖုးသ့ပျီၢ်သ့ဘၣ်သးနီၤ. တၢ်ပိာ်မုၣ်တဂၤဝဲအံၤန့ၣ် မ့ၢ်ဝဲဒၣ် Sherry အသကိးမုၣ် လၢအမံၤမ့ၢ်ဒၣ် Tara အမါအသကိးမုၣ်လီၤ. ဒီးလၢခီၣ်ထံးန့ၣ်ဧါနီၤ ပလဲၤသံကွၢ်ဝဲဒၣ် Chris လၢ Tara အဂ့ၢ်န့ၣ်နီၤ Chris တဲဝဲဒၣ်မ့ၢ်နီၤ သးဝဲဒၣ် Tara န့ၣ်မ့ၢ်ဒၣ်ဒီသကိးလီၤ. Tara ဒီသကိးဒီးသးမါနီၤ ဘျီန့ၣ် သးတဲသကိးတၢ်တဘျီတဘျီလီၤ မ့ၢ်ဒၣ်ဒီသကိးနီၤ ယိယိလီၤ. ဘၣ်ဆၣ်ဒီး ပလဲၤထံၣ်န့ၢ်တၢ်အုၣ်ကီၤသ့ၣ်တဖၣ်အီၤဒ်န့ၣ် ပာ်ဖျါထီၣ်ဝဲဒၣ်လၢ Chris ဒီး Tara တၢ်ရ့လိာ်သးတမ့ၢ်ဒ်န့ၣ်ဘၣ်. ဒီးဖဲလၢပလဲၤသံကွၢ်ဒၣ် Tara တဝဲန့ၣ်နီၤ Tara စ့ၢ်ကီးန့ၣ်နီၤ တဲပၠးဝဲဒၣ်နီၤ အဝဲအတၢ်ရ့လိာ်သးဒီး Chris န့ၣ် တမ့ၢ်ဝဲဒၣ်ဒီသကိးဘၣ်. ခီဖျိလၢ Chris တဝဲန့ၣ်နီၤ အၢၣ်လီၤဝဲဒၣ် Tara လၢအကဖျီသးဒီး Tara ဒီးကလီၤဖးဝဲဒၣ်အမါလၢလါမ့ၤအပူၤတဝဲနီၤ. အဃိသတးန့ၣ်နီၤ Chris တဝဲန့ၣ် လံၣ်အီၣ်လီအီၣ်ဝဲဒၣ်တၢ်နီၤ, ဒီးတၢ်နီၢ်ကီၢ်န့ၣ်နီၤ ဖျါထီၣ်က့ၤဝဲဒၣ်ဒ်အံၤ, Chris ဒီး Tara န့ၣ်နီၤ ထံၣ်လီၤဝဲဒၣ်သးနီၤ လၢအဝဲန့ၣ် 2008 လါ November အပူၤဖဲန့ၣ်တဝဲ, ဒီး 2008 လါ November ဖဲန့ၣ်န့ၣ်နီၤ Joyce လၢအမ့ၢ်ဝဲဒၣ် သရၣ်မုၣ်စံၣ်တဲၤတဲလီၤတၢ်တဂၤန့ၣ် အိၣ်ဝဲဒၣ်ဒီး conference, ဒီး Chris လၢအမၤဝဲဒၣ်တၢ်လၢ Joyce အအိၣ်န့ၣ်နီၤ အဝဲဘၣ်လဲၤဝဲဒၣ်ဒ်သိးအကဲ bodyguard တဂၤမ့ၢ်ဧါနီၤ, ဖဲလၢ Joyce လဲၤတၢ်အလီၢ်တဝဲနီၤ, ဒီး တၢ်တနံၤန့ၣ်နီၤ conference လၢ Houston ဖဲန့ၣ်ဒၣ်ဝဲနီၤ, ဒီး Sherry ဒၣ်ဝဲန့ၣ် ကိးဝဲဒၣ်အသကိးမုၣ် Tara ဒၣ်ဝဲ ဒီးတဲဝဲဒၣ်မ့ၢ်နီၤ, အဝဲန့ၣ် conference ကအိၣ်ဝဲဒၣ်လၢ Houston မ့ၢ်နီၤ, ဟဲမ့ၢ်နီၤ, ဒီး Chris ကလဲၤဝဲဒၣ်ဖဲန့ၣ်က့နီၤ, သးဝးကလဲၤဝဲဒၣ်နီၤ, ဘၣ်ဆၣ်ဒီး Sherry ဒ်တလဲၤဘၣ်ဝဲ အိၣ်လၢဟံၣ်ဒီးအဖိမ့ၢ်နီၤ, ဒီးတၢ်စံးဝဲဒၣ် Tara ဒီး Chris ဒၣ်ဝဲန့ၣ် ထံၣ်လိာ်သးဖဲန့ၣ်, ဒီးစးထီၣ်တဲသကိးလိာ်သးတၢ်ဖဲန့ၣ်, ဒီးဟ့ၣ်ခီနီၤလိာ်သး phone နီၣ်ဂံၢ် ဒီးတဆီဆီ တၢ်တနံၣ်ဝဲန့ၣ်နီၤ လါ December အပူၤလီၤန့ၣ်နီၤ, အဝဲသ့ၣ်ကစးထီၣ်မံဃုာ်လိာ်ဝဲဒၣ်သးနီၤ, ဒီးအဝဲသ့ၣ်မံဃုာ်လိာ်သးနီၤ, ကအိၣ်ဝဲဒၣ် တယံာ်ဘၣ်နီၤ, ဒ်သိးစးထီၣ်ဝဲဒၣ်လၢ Chris တိကိးဝဲဒၣ်ဒီး Tara ဒီးတၢ်ရ့လိာ်စးထီၣ်ဝဲဒၣ် ခွံသီဝံၤအလီၢ်ခံန့ၣ် အဝဲစးထီၣ်ဆှၢဝဲဒၣ် email နီၤ လၢအမၤပျံၤမၤဖုးဟံၣ်ဖိဃီဖိတခါနီၤ, အဝဲပာ်မၤသးလၢအကဲပှၤဂၤတဂၤမ့ၢ်ဧါနီၤ, ဒီးတဲဒၣ်လၢ နမၤတၢ်လၢ Joyce အဂီၢ်ဝဲအံၤ နဒီသဒၢဒၣ်ပှၤလၢအအီၣ်ပှၤကျိၣ်ပှၤစ့အဃ့ ပှၤတိၢ်မၤဘူၣ်မ့ၢ်သူအီၤလၢကစၢ်အဂီၢ်နီၤ ပကလဲၤမၤသံနဟံၣ်ဖိဃီဖိနီၤ, နလဲၤလၢဖဲလဲၣ်ဖဲလဲၣ် ပသ့ၣ်ညါခဲလၢာ်, နမါမၤမနုၤလဲၣ် လဲၤဖဲလဲၣ်က့ၤဖဲလဲၣ်န့ၣ် ပသ့ၣ်ညါခဲလၢာ်နီၤ, လံာ်တခါန့ၣ် စးထီၣ်ဟဲဝဲဒၣ်နီၤ, ကဲဒၣ် Chris အတၢ်ကူၣ်လဲၤလဲၤလီၤ. ဒီးတၢ်စံးဝဲဒၣ်နီၤ, Chris ဒၣ်ဝဲန့ၣ်နီၤ, လၢအ phone ပူၤတဝဲနီၤ, ပလဲၤထံၣ်န့ၢ်ဝဲဒၣ်တၢ်သ့ၣ်တဖၣ်န့ၣ်နီၤ, လၢအဝဲန့ၣ် အလဲၤဟးဝဲဒၣ် vacation ဒီး Tara နီၤ, တၢ်ဂီၤသ့ၣ်တဖၣ်မ့ၢ်ဂ့ၤနီၤ, ဒီးလၢအ phone ပူၤနီၤ calendar နီၤ, အိၣ်ဝဲဒၣ်ဒီးလံာ်နံၤလံာ်လါန့ၣ်နီၤ, မၤလီၤပာ်စၢၤဝဲဒၣ် မုၢ်နံၤမုၢ်သီလၢအကဖျီသးဒီး Tara မုၢ်နံၤနီၤ, ဘျီန့ၣ် အဝဲသ့ၣ်အိးထီၣ်နီၤ ဆိဝဲဒၣ် bank နီၤ credit card နီၤ, တခါဃီနီၤ, ဘျီဒ်န့ၣ်နီၤ လၢ Chris အ phone ပူၤန့ၣ်ယါနီၤ save ဃာ်ဝဲဒၣ် Tara အိၣ်ဖျဲၣ်အမုၢ်နံၤမုၢ်သီနီၤ အ birthday မ့ၢ်နီၤ, မ့ၢ်ဝံၤန့ၣ်နီၤ Tara ဒၢးခီၣ်ဖံး အနီၣ်ဂံၢ်မနုၤလဲၣ်, Tara အဖျီၣ်ခံအ size မနုၤလဲၣ်နီၤ, ဘျီန့ၣ် Tara ဖျီၣ်ဝဲဒၣ်ပသံအ size မနုၤလဲၣ်နီၤ, ဘျီန့ၣ် အစဲးဝဲဒၣ်ဖီမနုၤလဲၣ်, အအီၣ်တၢ်ဘဲမနုၤလဲၣ်, အစဲးဝဲဒၣ်တၢ်လိာ်ကွဲအထံဖဲလဲၣ်တခါလဲၣ်နီၤ, တုၤဒၣ်လဲာ်လၢ အဖိမ့ၢ်အိၣ်ပိာ်မုၣ်န့ၣ် ကကိးန့ၢ်ဝဲဒၣ်မံၤလၢ Zoe Lynn Coleman နီၤ, ထဲန့ၣ်ညါနီၤ, အိၣ်ဝဲဒၣ်လၢအ phone ခဲလၢာ်ခဲဆ့နီၤ, ဒီးဖဲလၢပလဲၤသမံသမိးဝဲဒၣ် Joyce Meyer လၢအမ့ၢ်ဝဲဒၣ် Chris အတၢ်မၤခိၣ်နီၤ, သရၣ်မုၣ်စံၣ်တဲၤတဲလီၤတဂၤတဂၤန့ၣ်နီၤ, အဝဲတဲဝဲဒၣ်မ့ၢ်နီၤ, လၢလါ December လၢာ်ဒီး အဝဲန့ၣ် January ထီၣ်သီလၢ 2009 ဖဲန့ၣ်တဝဲန့ၣ်နီၤ, Chris တဝဲန့ၣ် ဒီးအမါန့ၣ် အိၣ်ဒီးတၢ်ဂ့ၢ်ကီနီၤ, ဒီးအဲၣ်ဒိးလီၤဖးလိာ်သးနီၤ, ဒီး Chris တဲဝဲဒၣ်လၢအမါတဝဲန့ၣ် control အမါတဝဲန့ၣ်နီၤ, အ့ကၠိအ့န့ၢ်အကါန့ၣ်မ့ၢ်နီၤ, အဃိန့ၣ် အဝဲအဲၣ်ဒိးလီၤဖးဝဲဒၣ်, ဘၣ်ဆၣ်ဒီး Joyce တဝဲန့ၣ် ကတိၤန့ၢ်ခဲဒီး မၤဘၣ်မၤလဲၤဝဲဒၣ်တၢ်လၢပှၤခံဂၤဘၢၣ်စၢၤဘၣ်ဖဲန့ၣ်န့ၣ် အတလီၤဖးဝဲဒၣ်ဘၣ်နီၤ, ဒီးတၢ်ဂ့ၢ်အိၣ်စ့ၢ်ကီးဝဲဒၣ်လၢ Chris န့ၣ် ဘၣ်မနုၤဃိအတလီၤဖးဝဲဒၣ်ဒီးအမါဘၣ်လဲၣ်နီၤ, အမ့ၢ်သးလီပှၤပိာ်မုၣ်ဂၤန့ၣ် အဝဲမ့ၢ်လီၤဖးဒီးအမါန့ၣ်နီၤ, လၢအတၢ်ဖံးတၢ်မၤတၢ်ဘျၢန့ၣ် အိၣ်ဝဲဒၣ်လၢအဘၣ်ဟးထီၣ်တၢ်မၤလီၤ. ဘၣ်မနုၤဃိလဲၣ်နီၤ, အတၢ်ဖံးတၢ်မၤန့ၣ် ဘၣ်ဃးဝဲဒၣ်လၢနီၢ်သးဒ်န့ၣ်မ့ၢ်နီၤ, ဒီးသရၣ်မုၣ်လၢအစံၣ်တဲၤတဲလီၤတၢ်တဂၤန့ၣ် အတၢ်ဘျၢအိၣ်ဝဲဒၣ်နီၤ, ဒ်သိးပှၤလၢအမ့ၢ်လီၤမုၢ်လီၤဖးဒီးအဖိမါန့ၣ်န့ၣ် အဝဲ ထုးထီၣ်လၢတၢ်မၤလီၤ, ဒ်သိးမ့ၢ်အဲၣ်ဘၢလိာ်သးကန့ၣ်သ့နီၤ. အဃိသတးန့ၣ်နီၤ Chris တဝဲန့ၣ် အတလီၤဖးဝဲဒၣ်ဒီးအမါဘၣ်နီၤ. ဒီး မုၢ်တနံၤလၢတၢ်ကဲထီၣ်ဝဲဒၣ်နီၤ လၢလါမ့ၤ 5 သီ 2009 ဖဲန့ၣ်တဝဲန့ၣ်နီၤ တချုးတၢ်ကဲထီၣ်ဒံးတနံၤဒံးဘၣ်နီၤ လၢလါမ့ၤ 4 သီ 2009 ဖဲန့ၣ်တဝဲန့ၣ် Chris တဝဲန့ၣ် ဃ့ဝဲဒၣ်အခွဲးလၢတၢ်မၤ တဲဝဲဒၣ်လၢအဆိးက့နီၤ အလဲၤတၢ်မၤတကဲဘၣ်. ဒီးတၢ်တနံၤန့ၣ် Chris မၤဝဲဒၣ်မနုၤလဲၣ်န့ၣ် မတၤမးတသ့ၣ်ညါဘၣ်. ဘၣ်ဆၣ်ဒီးပခးတယာ်ဝဲဒၣ်လၢ အကူၣ်ထီၣ်ဖးလီၤဝဲဒၣ်တၢ် လၢအကမၤသံဝဲဒၣ်အဖိဒီးအမါဒ်လဲၣ်နီၤ. ဒီးအကူၣ်ထီၣ်ဖးလီၤတၢ်ဝဲအံၤန့ၣ်နီၤ တမ့ၢ်လၢခဲအံၤဘၣ်နီၤ လီၤဂာ်လၢအကူၣ်ထီၣ်ဖးလီၤဝဲဒၣ်လၢအပူၤကွံာ်နီၤ 6 လါ 7 လါထဲန့ၣ်လံနီၤ ထဲန့ၣ်ညါနီၤ. အဃိသတးန့ၣ် အဝဲစးထီၣ်ဆှၢဝဲဒၣ်လံာ်သ့ၣ်တဖၣ် ဒ်သိးကပာ်ဖျါထီၣ်ဝဲဒၣ်လၢ ပှၤမၤပျံၤဟံၣ်ဖိဃီဖိမ့ၢ်ဧါနီၤ. ဒီးအမ့ၢ်မၤသံဝဲဒၣ်အမါဒီးအဖိန့ၣ် ဒ်သိးပှၤသုတဆိကမိၣ်လၢအီၤတဂ့ၤဒီး ပှၤကဆိကမိၣ်လၢအီၤ ပှၤမၤပျံၤအီၤကဘၣ်မ့ၢ်ဝဲဒၣ် ပှၤလၢအမၤပျံၤအီၤသ့ၣ်တဖၣ်ဟဲမၤသံအီၤ ကန့ၣ်မ့ၢ်မ့ၢ်နီၤ. ဒီး Chris ဒၣ်ဝဲန့ၣ်နီၤ အဝဲအၢၣ်လီၤပာ်ဝဲဒၣ် Tara လၢအကဖျီဝဲဒၣ်သးဒီး Tara ဒီးတဲဝဲဒၣ်လၢလါမ့ၤ 4 သီအနံၤန့ၣ်နီၤ အဝဲဒီးအမါ Sherry တဝဲန့ၣ် က sign လီၤဝဲဒၣ် လံာ်လီၤဖးနီၤ. ဘၣ်ဆၣ်ဒီးနီၤ လၢလါမ့ၤ 4 သီအနံၤန့ၣ် အဝဲကိးဝဲဒၣ် Tara phone ဒီးတဲဝဲဒၣ်နီၤ လံာ်လီၤဖးပူၤန့ၣ်နီၤ ခီဖျိလၢ Sherry အမံၤကမၣ်အဃိန့ၣ် ပှၤဘၣ်ဘှီဘၣ်က့ၤအဃိန့ၣ်နီၤ လၢလါမ့ၤ 5 သီမးန့ၣ်နီၤ အဝဲကမၤန့ၢ်ဝဲဒၣ်လံာ်လီၤဖးနီၤ. ဘၣ်ဆၣ်ဒီးလါမ့ၤ 5 သီနီၤ အနံၤတဝဲန့ၣ်နီၤ လၢဖးဖီမုၢ် 3 နၣ်ရံၣ်နီၤ ကမ့ၢ် 3 နၣ်ရံၣ်ခီ ပတသ့ၣ်ညါဘၣ်. ဒီး Chris ဒၣ်ဝဲန့ၣ်နီၤ မၤသံဝဲဒၣ်အမါနီၤ ကဲဝဲဒၣ်အကိၣ်နီၤ. ဒီးကဲဝဲဒၣ်အကိၣ်ဖဲန့ၣ်နီၤ ကတံာ်တာ်ဝဲဒၣ်တဘျုးမံးနံးနီၤ အသးဖးလီၤညါ. ဘၣ်မနုၤဃိလဲၣ် ပိာ်မုၣ်တဂၤလၢအအဲၣ်ဝဲဒၣ်နီၤ ပိာ်မုၣ်တဂၤလၢအအိၣ်ဖျဲၣ်ထီၣ်န့ၢ်ဝဲဒၣ်အဖိနီၤ တဘျီခါအအဲၣ်ဝဲဒၣ် အတအဲၣ်လၢၤဝဲဒၣ်ဘၣ်န့ၣ်နီၤ အစှၤကတၢၢ်အမ့ၢ်လီၤဖးဝဲဒၣ်. ဘၣ်ဆၣ်ဒီး Chris န့ၣ်နီၤ အမ့ၢ်ဝဲဒၣ်ပှၤတဂၤလၢအ evil မ့ၢ်နီၤ ဒီးတအဲၣ်ဒိးတူၢ်လိာ်အတၢ်ကမၣ်ဒ်န့ၣ်ဘၣ်မ့ၢ်နီၤ အဃိသတးန့ၣ် မၤသံဝဲဒၣ်အမါ တကးဒံးဘၣ်န့ၣ်နီၤ မၤသံစ့ၢ်ကီးဝဲဒၣ်အဖိပိာ်ခွါခံဂၤလၢာ် ခံဂၤလၢာ်နီၤ လီၤသးဘၣ်ဒိသပှၢ်လီၤ. ဒီးလီၤသးဆါဆံးအါလဲၣ်န့ၣ်နီၤ အဝဲပှ့ၤပာ်န့ၢ်ဝဲဒၣ် Tara လၢ ပသံတၢ်အၢၣ်လီၤမ့ၢ်နီၤ ပှၤကိးဝဲဒၣ်လၢ promise ring မ့ၢ်နီၤ. ဒီးပသံတၢ်အၢၣ်လီၤန့ၣ်နီၤ သ့ၣ်ညါဝဲဒၣ်လၢ Tara စံးဝဲဒၣ် တၢ်မျၢ်လၢတၢ်မျၢ်ပသံဒ်လဲၣ်ဒ်လဲၣ်ဘျီ ပှ့ၤဝဲဒၣ်ပသံတၢ်အၢၣ်လီၤနီၤ အဝဲအဂီၤတဘိ Tara အဂီၤတဘိဒ်သိးလိာ်သး. ဒီးဖဲလၢအလဲၤခူၣ်လီၤဝဲဒၣ်အမါအနံၤန့ၣ် အလဲၤဖျီၣ်ဝဲဒၣ်ပသံဝဲန့ၣ် ဖဲလၢအလဲၤခူၣ်လီၤအမါအနံၤန့ၣ်နီၤ အ text ဝဲဒၣ် Tara message ဒီးတဲဝဲဒၣ် ယအဲၣ်နၤဒိၣ်မးနီၤ ယသ့ၣ်နီၣ်နၤညါနီၤ တယံာ်ဘၣ်န့ၣ် ပကအိၣ်ဘၣ်တပူၤဃီလီၤ ထဲန့ၣ်ညါနီၤ. ဒီးဖဲလၢပလံးဖီၣ်ဝဲဒၣ် Chris နီၤ တုၤမ့ၢ်တၢ်ဂ့ၢ်တၢ်ကျိၤဖျါထီၣ်ဒီး ပှၤတီထီၣ်လၢကွီၢ်ဘျီန့ၣ် Tara န့ၣ်လဲၤဝဲက့နီၤ လဲၤဖျီၣ်ဝဲဒၣ်ပသံတၢ်အၢၣ်လီၤတခါန့ၣ်နီၤ. အဃိန့ၣ် ပှၤခံဂၤဝဲအံၤန့ၣ်နီၤ ထီထူၣ်ညါနီၤ. ဒီးပှၤလိာ်ကွီၢ်ဝဲဒၣ် Chris တဂၤလီၤ. သုဆိကမိၣ်လၢ Tara ကပာ်ဃုာ်ဝဲဒၣ်လၢ အဝဲန့ၣ် Chris အတၢ်ကူၣ်ထီၣ်ဖးလီၤဝဲအံၤဧါနီၤ. အဝဲန့ၣ် ယဆိကမိၣ်အဝဲမ့ၢ်တသ့ၣ်ညါဝဲ Chris အတၢ်ကူၣ်ထီၣ်ဖးလီၤဒၣ်လဲာ်နီၤ. အဝဲ အသကိးမုၣ်တဂၤအဝၤန့ၣ်နီၤ အဝဲဘၣ်မၤဝဲဒၣ်ဒ်န့ၣ်န့ၣ်နီၤ အကမၣ်ဖးဒိၣ်ညါလံမ့ၢ်နီၤ. ဒီးတၢ်ဝဲန့ၣ်တမ့ၢ်ဒံးဘၣ်နီၤ တဲဝဲဒၣ် Tara န့ၣ်ယါနီၤ Chris အဝဲၤခွါခံဒီးဝဲန့ၣ်နီၤ ပတဲဒ်လဲၣ် ဆှၢန့ၢ်ဝဲဒၣ် Tara တၢ်ဂီၤလၢဘံၣ်ဆံးဒၢကန့ၣ်ဒ်က့ ဘျီဒ်န့ၣ် Sherry အဝဲၤခွါတဂၤစ့ၢ်ကီးန့ၣ် ဃ့အဲၣ်ဝဲဒၣ် Tara လၢ social media ပူၤက့ နာ်က့သ့ၣ် Tara အီၤန့ၣ်နီၤ ပှၤလၢအသဘျ့အဂၤတမၤဘၣ် လဲၤမၤလၢအသကိးမုၣ်အဝၤ အဃိန့ၣ် စုတခီဒ်နဒဲတသီၣ်ဘၣ်မ့ၢ်ဘၣ် မ့ၢ်လီၤနီၤ ဘၣ်ဆၣ်ဒီး နသကိးမုၣ်အဝၤဒ်ဆိကမိၣ်နကြၢးဟးရှဲမ့ၢ်နီၤ. ဒီးဖဲပှၤစိာ်ထီၣ်ဝဲဒၣ်နီၤ Chris လၢကွီၢ်ဘျီအဆၢကတီၢ်န့ၣ်နီၤ ပှၤစံးဝဲဒၣ်လၢအအိၣ်ဝဲဒၣ်လၢ jury သ့ၣ်တဖၣ်မ့ၢ်နီၤ. ဒီး jury သ့ၣ်တဖၣ်န့ၣ် တဲဒၣ်လၢနီၤ တၢ်အုၣ်ကီၤသ့ၣ်တဖၣ်န့ၣ် တလၢပှဲၤဘၣ် အဃိသတးန့ၣ် အဝဲတဲဒၣ်လၢ Chris အတၢ်ကမၣ်တအိၣ်ဘၣ် ဒီးတၢ်လၢတၢ်မူတၢ်ရၤလၢတၢ်မၤသံအမူရၤကန့ၣ်န့ၣ်နီၤ တၢ်အုၣ်ကီၤတဝဲန့ၣ်နီၤ ကဘၣ်ဃံးဒိၣ်မးနီၤ. တၢ်အုၣ်ကီၤတဝဲန့ၣ်နီၤ မ့ၢ်တဖျါဃံးဘၣ်န့ၣ်နီၤ ဒ်သိးပှၤမ့ၢ်သ့ၣ်ညါလၢပှၤတဂၤမၤသံတၢ်နာ်က့ တၢ်အုၣ်ကီၤမ့ၢ်တအိၣ်လီၤတံၢ်လီၤဆဲးဒီးပှၤပျဲပူၤလီၤန့ၣ် ဘၣ်ဆၣ်ဒီးနီၤ jury သ့ၣ်တဖၣ်န့ၣ် ဘၣ်က့ၤစံးက့ၤဝဲဒၣ်ခံသီတသီ ဒီးဖဲလၢအက့ၤစံးက့ၤဝဲဒၣ်တၢ်အုၣ်ကီၤသ့ၣ်တဖၣ်ခံသီတသီဆၢကတီၢ်န့ၣ်နီၤ အဝဲသ့ၣ်ကွၢ်ဝဲဒၣ်တၢ်ဂီၤတခါလၢ Tara ဒီး Chris တဝဲန့ၣ် ဒိဃာ်ဝဲဒၣ်လၢအဝဲသ့ၣ်ခံဂၤ နမူလိာ်သးနီၤ သဝံးလိာ်သးထးခိၣ်တဝဲန့ၣ်နီၤ. ဒီးတၢ်ဂီၤတဘ့ၣ်န့ၣ် ဒိဝဲဒၣ်လၢ လါ October အပူၤ လၢ 2008 အဃိသတးန့ၣ် ကဲထီၣ်တၢ်ဆိကမိၣ်မ့ၢ်ဧါနီၤ ဘၣ်မနုၤဃိလဲၣ်နီၤ Chris မ့ၢ်ဂ့ၤ Tara မ့ၢ်ဂ့ၤ တဲဝဲဒၣ်လၢအဝဲသ့ၣ်ခံဂၤထံၣ်လိာ်သးလၢလါ November 2008 လၢစးထီၣ်အဲၣ်လိာ်သး, ဘၣ်ဆၣ်ဒီးအဝဲသ့ၣ်ခံဂၤန့ၣ်နီၤ တၢ်ဂ့ၢ်တၢ်ကျိၤန့ၣ် စးထီၣ်ဝဲဒၣ်လၢ 2008 အဝဲန့ၣ် လါအီးကထိဘၢၣ်လံၤလံၤ, ဒီးတမ့ၢ်ဝဲဒၣ်လၢအလဲၤ conference ဒီးတၢ်ကဲထီၣ်ဘၣ်နီၤ. ဖဲလၢ Chris ဒီးအမါဒီးဟံၣ်ဖိဃီဖိလဲၤဟးလၢ Florida နီၤ vacation အဆၢကတီၢ်န့ၣ် အဝဲသ့ၣ်တူၢ်ကီၢ်ဝဲဒၣ် Tara ဖဲန့ၣ်, ဒီးကတိၤသကိးတၢ် ဒီးကကဲထီၣ်ဝဲဒၣ်လၢနံၣ်လံၤလံၤလံ. အဃိသတးန့ၣ် တုၤမ့ၢ် Juri ကွၢ်ဝဲဒၣ်တၢ်အုၣ်ကီၤဝဲန့ၣ်အီၤန့ၣ်န့ၣ်နီၤ ဆိကမိၣ်ဝဲဒၣ်မ့ၢ်နီၤ, ပှၤတဂၤဝဲအံၤန့ၣ် မ့ၢ်လီအီၣ်တၢ်ဒ်န့ၣ် တၢ်အဂၤစ့ၢ်ကီးန့ၣ် ကလီအီၣ်ဝဲစ့ၢ်ကီးလီၤ. ဖဲန့ၣ်တဝဲန့ၣ် Juri သ့ၣ်တဖၣ်ဆၢတဲာ်ဝဲဒၣ်လၢ Chris အတၢ်ကမၣ်အိၣ်နီၤ, မ့ၢ်ပှၤတဂၤလၢအမၤသံဝဲဒၣ်အမါ ဒီးအဖိခံဂၤ, ခီဖျိလၢအသးလီအိၣ်ဝဲဒၣ်ဒီးအမါအသကိးမုၣ် Tara, ခီဖျိလၢအအဲၣ်ဒိးဟံးဝဲဒၣ် ဟံးလိာ်သးဒီး Tara နီၤ, ဒီးတၢ်ထံၣ်န့ၢ်ဝဲဒၣ်လၢ guilty နီၤ, တၢ်ကမၣ်အိၣ်အဃိန့ၣ် တၢ်ဟ့ၣ်လီၤဝဲဒၣ်လၢတၢ်စံၣ်ညီၣ် လၢအဝဲကဘၣ်လီၤဘၣ်ဝဲဒၣ်ဟိၣ်တစိၤသးဒၣ်ဝဲန့ၣ်လီၤနီၤ. ဒီးခဲအံၤန့ၣ် အဝဲအိၣ်ဝဲဒၣ်လၢဟိၣ်ဒိၣ်လၢ Wisconsin ဒၣ်ဝဲ. အဃိန့ၣ် ဒီပုၢ်ဝဲၢ် case တခါအံၤန့ၣ် သုဆိကမိၣ်ဝဲဒၣ်ဒ်လဲၣ်နီၤ. ယဲယတၢ်ထံၣ်ဒ်န့ၣ်နီၤ အဝဲန့ၣ် တၢ်လၢနဆီအံၤဆီဃီန့ၣ်မ့ၢ်နီၤ, နမ့ၢ်တအဲၣ်လိာ်သးန့ၣ်နီၤ နလီၤဖးလိာ်သးလၢအမုာ်အခုၣ်သ့လီၤမ့ၢ်နီၤ. ဘၣ်ဆၣ်ဒီး ပှၤအိၣ်ဝဲဒၣ်တနီၤနီၤနီၤ ကူၣ်ထီၣ်တၢ်အၢတၢ်သီဒီးမၤသံဝဲဒၣ်နီၤ, ပှၤလၢအတအဲၣ်ဒိးအိၣ်လၢၤဝဲဒၣ်ဒၣ်လဲာ်နီၤ, ဒ်သိးဝဲဒၣ် Sherry ဒီး Chris အ case ဝဲအံၤ. ဒီးပမ့ၢ်ဘၣ်တဲန့ၣ် Chris န့ၣ်မ့ၢ်ဒၣ်ပှၤတဂၤလၢနီၤ evil မ့ၢ်နီၤ, အၢတပှၢ်လီၤ အၢကတၢၢ်လီၤမ့ၢ်နီၤ, အဖိခွါခံဂၤဒၣ်လဲာ်မၤသံဝဲဒၣ်. အဃိသတးန့ၣ် နကဲပၢ်တဂၤနီၤ နကဲသံနဖိအကိာ်န့ၣ် ကလိလိနဖိကသံန့ၣ်ယါ, နကွၢ်လီၤဝဲန့ၣ်နီၤ အစ့တတဲာ်ခီၣ်တတဲာ်နီၤ, ကတံာ်တာ်လၢ 5 မံးနံးဒီး မံးနံး 10 အဘၢၣ်စၢၤညါ နက့သ့မၤသံဝဲဒၣ်နီၤ. ဒီး Tara နီၤ အသကိးမုၣ်နီၤ လၢအရ့ဝဲဒၣ်လၢထီၣ်ကၠိလံၤလံၤ ဘၣ်သ့ၣ်သ့ၣ်အကဲဒၣ်လၢ best friend န့ၣ်နီၤ, ဘၣ်ဆၣ်ဒီး ပိာ်ခွါဂၤလၢအဲၣ်အီၤအိၣ်နီၤ ဟးရှဲဝဲဒၣ်အသကိးမုၣ်အဝၤတကဲဘၣ်နီၤ, တၢ်လီၤလၢအသကိးမုၣ်အဝၤနီၤ မ့ၢ်အ jealous ဝဲဒၣ်အသကိးမုၣ်ဟီ တဲတဘၣ်က့ဘၣ်. အဃိန့ၣ် ဝဲအံၤန့ၣ်မ့ၢ်ဝဲဒၣ်တနံၤညါ case ဝဲအံၤ တဒိကနၣ်မုာ်ဧါ, ဒိကနၣ်မ့ၢ်မုာ်န့ၣ် ဟ့ၣ်ယၤ thumbs up ကွဲးလီၤဝဲဒၣ် comment, subscribe စ့ၢ်ကီးဝဲဒၣ်လၢ The Karen Post YouTube channel ဖီလာ်န့ၣ်တက့ၢ်. Share စ့ၢ်ကီးဝဲဒၣ် video ဝဲအံၤနီၤ, နၤလၢအဂ့ၤကိးဂၤဒဲး.